ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤန့ၣ် ယဟဲဒိကဒီးတၢ်ဂီၤမူဒီးလံ, တၢ်မၤတအိၣ်နီတမံၤ, အဝဲဒၣ် တၢ်ဂီၤမူတအိၣ်ဘၣ်, ဘၣ်ဒီးယဆိကမိၣ်ယကလဲၤထီၣ်ဟးလၢ ကျိာ်ပူၤလၢကစၢၢ်ခိၣ်နီၤ, တၢ်လဲၤကွၢ်စး ယလဲၤသူဝဲဒၣ် တၢ်ဒိးတၢ်လၢ်အကျါန့ၣ်, မ့ၢ်အဂ့ၤဒၣ်, တၢ်ပတလဲၤဘၣ်ဖဲအံၤက့ ယပာ်ဆိက့လီၤဒီး, စးလၢယပာ်ဆိက့ဝံၤဒီး လဲၤတဆီတဆီတဆီတုၤလၢခဲအံၤန့ၣ်နီၤ, ယတလဲၤကွၢ်နီတဘျီလၢၤဘၣ်. အဃိန့ၣ် ယကလဲၤထီၣ်ကွၢ်စဝါ, ဒီး ယကလဲၤကွၢ်စဝါ အဝဲဒၣ်တၢ်ဒိးတၢ်လၢ်အကျါန့ၣ် မ့ၢ်အဂ့ၤဒၣ်, ယကလဲၤဒိလိာ်ကွဲလိာ်ဒီးတၢ်ဂီၤနီၤ, ခိးကွၢ်ဒီးယၤတုၤလၢကတၢၢ်နီၤ, ထံၣ်လီၤသးလၢ ခဲကဲယလဲၤထီၣ်တဆီတဆီ, ယသးကဖှူထီၣ်သနးခါကဲး, သနးခါမးအိၣ်တ့ၢ်က့ၤလီၤ တကဲးဖိလီၤ, ယကဖှူ ယမဲာ်သၣ်စဲး လဲၤထီၣ်လၢပှၢ်ပူၤလီၤ ပပာ်ဖှူပမဲာ်သၣ်စဲးမး, တိၤသးလၢလၢခံ ဒီးလံ, ယၤဒ်ယဝံအီၤဒီးတၢ်ဘျဲၣ်, လဲၤဃုအီၣ်လိာ်ဒီးဘီၣ်, ဘူးလီၤဃံၤ, လဲၤကျးမးအလီၢ်နံၤတံၢ်, ယထီၣ်ကစၢၢ်ဒီးယဒိတၢ်ဂီၤပ့ၢ်လၢၤဘၣ်, ယလဲၤထီၣ်မ့ၢ်တုၤလၢကစၢၢ်ဒီခိၣ်မး ဟဲတုၤတၢ်ဘှံးသးကိးဂၤဒဲးပြး, ယကပၢၤလီၤညါ ယဒိတၢ်ဂီၤတဘူၣ်ဒီး ယဟဲလၢကျဲ, တၢ်ဘှံးန့ၣ်သးယံၤအီၤသီမူ, ဒီးတၢ်စံးတဲတၢ်တဘှံးသးသးနီတစဲးအဝဲ, ယမ့ၢ်ကိးယအီထံကၠီလီၤ ယဟဲကၠီအီထံတဂ့ၤ, မ်ပသူအီၣ်တၢ် ယဟဲသူၣ်လူၢ်ခံဒီးဖဲတၢ်ကျါအံၤ, နာ်က့တဂ့ၤအါဘၣ်နီၤ, တဂ့ၤအါဘၣ်နာ်က့ ဆၢအီၣ်သ့ဘၣ်, တၢ်ပဒိၣ်မၤဒီးကသံၣ်ကသီ, တၢ်အီၣ်တန့ၢ်လီၤဘၣ်လီၤ ဘၣ်ဟးဒ့အီၣ်ဝဲဒၣ်, ဘၣ်အီၣ်ဃုာ်ဒီး မနုၤလဲၣ် ခုၣ်မ့ၢ်တရံးဧါ, မ့မ့ၢ်ဘၣ်, ခုၣ်မ့ၢ်တရံးတမ့ၢ်ဘၣ်ဒၣ်န့ၣ်, ဃၢမံၤဘိ ဃၢမံၤဘိ, ဘၣ်ကဲထီၣ်ဂ့ၤ ထိးမုၣ်ထိးခွါလီၤ, ခုၣ်မ့ၢ်တရံး, ဃၢမံၤဘိ, ဒဲးအီၣ်တဘၣ်ဒီးလံ လူၢ်ခံဒီး, တကဲးတမုာ် လီၤတုၤလၢလါခီခါန့ၣ် ပတလဲၤဒိဒီးမုၢ်ကီၢ်, ဒိကတၢ်တချုးအခိၣ်သၣ်ဃံဖျၢၣ်သးပသံယ့ၤ ဝံၤလံနီၤ, က့ၤလီၤကဒီးဖဲမုၢ်ကီၢ်ခါန့ၣ်, က့ၤလီၤလၢန့ၣ်ယါ, ဆိကမိၣ်က့ၤလီၤလၢ တၢ်ဒါပှၤဖၠးလိာ်ဖဲတဘၣ်အီၤ, ပကဒိလၢခဲကပမ့ၢ်ဃုအီၣ်ဘီၣ်ကဒီးနီၤ, ခဲအံၤဒုးဝဲပကျိးအိၣ်နဲနဲအံၤလီၤ, ဘၣ်ဒီး ပလဲၤဒိဒါလၢခဲက လၢယမ့ၢ်ကလဲၤလၢယပာ်သူၣ်အီၤဝဲတက့ၢ်, တၢ်ခါနီၢ်ဆါပာ်သူၣ်ဝဲ, လဲၤလဲၤလဲၤ ကံလံ ကံလံ ကံလံ, ကွၢ်ကွၢ်ကွၢ် ဟးဃုအီၣ်တၢ်, ပှၤတဂၤ ယဃီသီမိၢ်, ကွၢ်ကွၢ်ကွၢ်, ပှၤဃုအီၣ်တၢ်ပှၤ, ဃုအီၣ်တၢ်ပှၤ, အလီၤနံၤဘၣ်ယၤ ယမ့ၢ်ထံၣ်ဝဲဘၣ် ထံၣ်လံဧါ, စက့လီၤစးဘၣ်ဘၣ်ဖီပိာ်အီၣ်က့ၤလီၤဘုသးလီၤ, ဟးဃုအီၣ်က့ၤလီၤလၢဘီၣ်န့ၣ်ဘၣ်လီၤနီၤ တၢ်ဆံနီၤ, ထံပြိထီၣ်သးဒုးပအီၣ်ဘၣ်ထံလၢာ်, အ့ တၢ်အံၤတၢ်ကီ, တဲယၤက့ အ့ၣ်ယၤက့ ယဲနာ်က့, အ့ နထံၣ်အီၣ်ဘီၣ်ရၤဒီး, အ့ နဆါပၢ်နာ်က့ ထံၣ်အီၣ်ဝဲအါလံအံၤဘျီညါအံၤ, အဝဲမၤအီၣ်ညီနုၢ်တၢ်လံနီၤ, ဒီးအံၤ, တၢ်အံၤယခီၣ် တၢ်အံၤယခီၣ်, တၢ်အံၤယခီၣ် တၢ်အံၤယခီၣ် ယပာ်ကျိးလံ အိၣ်ဒီးတကွံလီၤ. အတၢ်ဒိးတၢ်လၣ်တဂ့ၤနကွၢ်တၢ် ဃ့သံဃာ်သံကၠီကၢ်ဆိးက့ဘျီ, ပၢ်ဟဲကျီပျီနီၢ်နီၢ်ဒီးကၢၣ်သံကဒီးဘျီယဲဒုး, မၤပ့ၢ်အီၤ, အဒဲဘျီမးအကစၢ်ဆိးက့အကစၢ်လီၤပှီၤလိၤ. ဒဲဒဲအိၣ်က့ၤလၢ်လၢ်လၢဟီၣ်ခိၣ်လိၤ, ဒီးဘၣ်သ့ၣ်ညါ, အထံအိၣ်အထံဘူဖျၢၣ်န့ၣ်, ဘၣ်လဲၤသ့ဃၢၤခီၣ်ဟးက့ၤတကျၢၤလၢၤ, ဃုမ့ၢ်တရံးဧါသးမိၢ်, နမၤဃုမ့ၢ်တရံးဧါ, ဒီးက့ၤဒ်ဂ့ၤသ့, ထံဂၤဒုးဘၣ်သံဒီး, ယပာ်ကျိး ယပာ်ကျိး, ခဲအံၤဃုမ့ၢ်တရံးကးကးထဲန့ၣ်ဒီး ယဂီၢ်ယံနီၤ, နမၤလီၤဃံၤယၤမူကီၢ်န့ၣ်, ဒဲဒဲဒဲ, အဒ်တၢ်ဘံၣ်တၢ်ဘၣ်ယကဆှၢနဲၣ်ပၠးအီၤယဲ, အမါဘၣ်ဟးဃုအီၣ်ပသ့ၣ်တၢ်ကစၢ်အီၤဒုးစတဲပၠးသး အကၢ်မ့ၢ်နၢ်ဟူဝဲကၢ်ကတဲဝဲ စတဲဒီးဟံးသးဖဲလဲၣ်, ကျီဘီၣ်သ့မးတၢ်ဂၤအံၤ, တၢ်န့ၣ်တီၣ်, အဝဲဟးဒၣ်မဲာ်ညါ, ကျီဘီၣ်, ကျီဝဲတကဲတကီၢ်လၢၤမးဘီၣ်, အတၢ်တဂ့ၤဂီၢ်ယဲ ယပၢ်တၢ်ခါဒုး မ့ၢ်တၢ်ခါန့ၣ် တယီမ့ၢ်မတၤလဲၣ် ယီခၣ်လီၤဟီ, အပထီၣ်ဒုးအတၢ်, နတၢ်အီၣ်ကလဲၣ်အံၤ ပှၤတဟ့ၣ်ဒုးအီၣ်ပှၤဃုသးလၢၤဘၣ်ခီခီ, တၢ်ဒိးလၢ်အီၤဒုးအိၣ်လၢ်ကၠီခံတစဲးယါအံၤ, တဲနၤ, ဒဲးအီၣ်ကုၢ်မ့ၢ်တရံးဘၣ်အီၤ ယထံၣ်ထဲနီၤလီၤ, ဒီးယၤတဘၣ်, ဒိဘၣ်စၢၤပှဲၤအံၤလဲၣ်, ဒီးဘီၣ်ဝါကျုၢ်အိၣ်မး, ယဲ, ယပၢ်ဘၣ်ယိၣ်သးလၢနကဒ့အီၤ ဘီၣ်ဝါကျုၢ်အသးတၢ်ခါန့ၣ် ပှၤဒ့ဝဲတန့ၢ်ဘၣ်, ယၤတၢ်အိၣ်လၢကရၢမး, အတဲ, စီၣ်ယၤတၢ်လၢအဝဲန့ၣ် ဃုတၢ်ဟဲက့ၤလံ, ဖဲလဲၣ် ယကွၢ်စၢ်နဘီၣ်, တၢ်ဒိးလၢ်တၢ်ဘီၣ်အိၣ်လၢခံပူၤတ့ၢ်လီၤ, တၢ်ဖှဲးစံညါအံၤဒ်လီၤနံၤ, တၢ်ဆံးမးတၢ်ပှဲၤထး, ဃုတၢ်ဖျဲးက့နီၤ, ဟဲက့ၤလီၤလံ အဝဲ, ပှဲၤထးယဲဒ် တၢ်ပှဲၤထးဘၣ်ယဲဒ်, ယဟးပျီၣ်ဒိးလီၤ ယကပၢၤလီၤ, ယဖူလီၤနးခါအံၤနးခါမးကၠီ, ဟဲက့ၤလံ ဘျီညါအံၤဒုး, မၤကတၢၢ်ပတၢ်ဂီၤမူဖဲလီၤနီၤ, ကိးလီၤသးလၢခံကဖျါဒီး